မဆါအံၤ နိၣ်ဝ့ဘၢၣ်လါထီၣ် 28 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် ကၠဲးမယီ ချောင်းနှစ်ခွသုးအတၢ်လီၢ်ကဝီၤ KNLA တီခိၣ်ရိၣ်မဲဝဲ သုးပာ်ဖှိၣ်အပှၤသုးဖိသ့ၣ်တဖၣ် ဒုးဝဲအသီယံာ်တ့ၢ်မးလံဒီး သုးမီၤစိရိၤပှၤသုးဖိတခီပၤ အသုး ခမရ 557 သုးရ့ၣ် ခိၣ် သုးခိၣ်ဒိၣ်ခိၣ်ခံ မျိုးကိုကိုဝင်း သံအိၣ်ပသ့ၣ်ညါဘၣ်န့ၣ်လီၤ. တနီသရံၣ်ကီၢ်ဒိၣ် လီၢ်ကဝီၤ ခမရ 557 သုးရ့ၣ်ခိၣ် သုးခိၣ်ဒိၣ်ခိၣ်ခံ မျိုးကိုကိုဝင်း တီခိၣ်ရိၣ်မဲဝဲ အပှၤသုးဖိန့ၣ် နိၣ်ဝ့ဘၢၣ်လါတဝာ်အဆၢကတီၢ် ဘၣ်တၢ်ဟဲပာ်လီၤလၢကဘီယူၤလၢ ချောင်းနှစ်ခွသုးတၢ်လီၢ်ကဝီၤဒီး အဝဲတီခိၣ်ရိၣ်မဲဝဲ ဒုးတၢ်အဆၢကတီၢ် KNLA ပာ်ဖှိၣ်အပှၤသုးဖိသ့ၣ်တဖၣ် တ့ၢ်လီၤဝဲမ့ၣ်ပိၢ်လၢ drone အဆၢကတီၢ်အခါ drone မ့ၣ်ပိၢ်အက့ အတၢ်ဘၣ်ဒိ အဖံနါခိၣ်ဒီးအစုဒုၣ် ဘၣ်ဆၣ်သနာ်က့ အဝဲဂုာ်ကျဲးစၢး ဒုးတၢ်ဒီး နိၣ်ဝ့ဘၢၣ်လါထီၣ် 27 သီ ဘၣ်ဒိလၢ sniper ဒီး အသွံၣ်ထွါထီၣ်အါတလၢအဃိ နိၣ်ဝ့ဘၢၣ်လါထီၣ် 27 သီ ဂီၤခီ 6 နၣ်ရံၣ် မံးနံး 30 ဆၢကတီၢ် သံအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိတခီပၤ ဘၣ်ဒိ ဘၣ်ဆၣ်သနာ်က့ ချောင်းနှစ်ခွသုးတၢ်လီၢ်ကဝီၤ ဒ်သိးတလီအဂီၢ်န့ၣ် အဝဲတီခိၣ်ရိၣ်မဲ ဒုးတၢ်အဃိ ပှၤဟ့ၣ်ထီထီၣ် အလီၢ်အလၤလၢ သုးခိၣ်အလီၢ်အလၤဒီး ဘၣ်တၢ်မၤလၤကပီၤလၢ သံဟးသူၣ်ရၢဘှဲအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် ပၣ်တီအဝ့ၢ် လၢမဆါနိၣ်ဝ့ဘၢၣ်လါထီၣ် 28 သီ မုၢ်ဃ့ၢ်လီၤ 1 နၣ်ရံၣ် မံးနံး 20 ဆၢကတီၢ် သုးမီၤစိရိၤအသုးကဘီယူၤခံစိ တၢ်ဒုးတအိၣ် ဟဲတ့ၢ်လီၤမ့ၣ်ပိၢ်လီၤတဲာ်လၢကဝီၤသၢအကိးညါပူၤ ပိၢ်ဖးထီၣ်ဒီး မ့ၣ်အူအီၣ်တၢ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ် မဲၢ်လးကးတခီပၤ မူစဲး 105 မံလး ဗျူဟာတၢ်လုၢ်ခိၣ်အကပၤ နိၣ်ဝ့ဘၢၣ်လါထီၣ် 27 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် ကစၢၢ်ခီၣ်ထံးဝဲပာ်သိလ့ၣ်တၢ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိ ခးလီၤတၢ်လၢကျိဖးဒိၣ်လီၤတဲာ်ပိၢ်ဖးထီၣ် မ့ၣ်အူအီၣ်တၢ်အိၣ် ဒီးတၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. တုၤဟါခီ 4 နၣ်ရံၣ်ဆၢကတီၢ် 105 မံလး ဖယဲကွ့အမုၢ်လီၤနုာ် ဝ့ၢ်လူအသဝီကိးညါပူၤ သုးမီၤစိရိၤအသုးကဘီယူၤ ဟဲတ့ၢ်လီၤမ့ၣ်ပိၢ်အဃိ ဖိသၣ်တဂၤဒီးလီၢ်ကဝီၤဝၤအိၣ်တၢ်ဖိ သံကွံာ်ခဲလၢာ်ခဲဆ့ခံဂၤဒီး ပှၤသးပှၢ်တဂၤဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. ဖဲယိၤကီၢ်စဲၣ် မဲၢ်လးကးတခီပၤ ကၠီၣ်မဲဒီး လါၡိအကဆူး ခူတၢၣ်ဃိာ်တၢ်လုၢ်ခိၣ် High Point တၢ်လီၢ်ကဝီၤ သုးမီၤစိရိၤအသုးတၢ်လီၢ်ကဝီၤန့ၣ် နိၣ်ဝ့ဘၢၣ်လါထီၣ် 27 သီ မုၢ်နၤခီ 7 နၣ်ရံၣ် 31 မံးနံးဆၢကတီၢ် MNDAA အပှၤသုးဖိဒီး TNLA အပှၤသုးဖိပာ်ဖှိၣ်လီၤအသး တ့ၢ်လီၤဝဲမ့ၣ်ပိၢ်လၢ drone ဒီးဝၤနုာ်ဒုးဝဲ ဒီးတုၤမုၢ်နၤခီ 8 နၣ်ရံၣ်ဆၢကတီၢ် မၤန့ၢ်ဝဲသုးမီၤစိရိၤအသုးတၢ်လီၢ်ကဝီၤအိၣ်ပသ့ၣ်ညါဘၣ်န့ၣ်လီၤ. ဖဲယိၤကီၢ်စဲၣ် မဲၢ်လးကးတခီပၤ နၢ်ခၢၣ်ကီၢ်ဆၣ်လီၢ်ကဝီၤအကိးညါပူၤ SSPP SSA အပှၤသုးဖိသ့ၣ်တဖၣ်ဖီၣ်န့ၢ်ဝဲဒၣ် ပှၤလီအီၣ်ကျိၣ်စ့လၢ online အဖုကရၢ ကိးဝဲအဖုကရၢအမံၤလၢ ကၠါပၠၣ် အဖုကရၢတဖုန့ၣ် နိၣ်ဝ့ဘၢၣ်လါထီၣ် 23 သီအနံၤ ဝၤနုာ်ဖီၣ်ဝဲဒီး ဖီၣ်ဝဲအကျါန့ၣ် ဖီၣ်န့ၢ်ဝဲသုးရူၢ်အကလုာ် 88 ဂၤ ကီၢ်ပယီၤဖိ 28 ဂၤ ခဲလၢာ်ခဲဆ့ 116 ဂၤဒီး မၤန့ၢ်ဝဲ computer 145 ဖျၢၣ်, phone 1204 ဖျၢၣ်, သုးရူၢ်အစ့ 109150 ရၣ်, ပှၤပာ်စ့ မံကၤသ့ၣ်တၢ်တဖျၢၣ် သိလ့ၣ်တစိအိၣ်ဒီး ဖီၣ်န့ၢ်ဝဲသုးရူၢ်အကလုာ် 88 ဂၤန့ၣ် နိၣ်ဝ့ဘၢၣ်လါထီၣ် 23 သီအနံၤ သုးရူၢ်အကီၢ်ပဒိၣ်ဘၣ်မူဘၣ်ဒါအိၣ် ဟ့ၣ်လီၤဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဖိ 28 ဂၤန့ၣ် ယိၤကီၢ်စဲၣ်အသုးမုၢ် SSPP SSA အပှၤသုးဖိသ့ၣ်တဖၣ် ကသူကွၢ်သူဒီးဝဲ ဖီၣ်တဃာ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် ဟါခါအဝ့ၢ် နိၣ်ဝ့ဘၢၣ်လါထီၣ် 26 သီအနံၤ CDF ဟါခါအပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး နိၣ်ဝ့ဘၢၣ်လါထီၣ် 27 သီအနံၤ ခံသီအတီၢ်ပူၤ တၢ်ဒုးအဆၢကတီၢ် သုးမီၤစိရိၤပှၤသုးဖိသံကွံာ်နွံဂၤဒီး ဘၣ်ဒိဘၣ်ထံးဃိးဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် တီအူအဝ့ၢ်အမုၢ်ဟဲထီၣ် သီယ့ၣ်ခါ ကမါအကပၤ နကမီၣ်အသဝီဒီး ကၠီၣ်ပစၢ်အသဝီကိးညါပူၤ နိၣ်ဝ့ဘၢၣ်လါထီၣ် 27 သီ မုၢ်ဃ့ၢ်လီၤ 3 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအသုးကဘီယူၤဟဲခးလီၤတၢ်အဃိ လီၢ်ကဝီၤဝၤအိၣ်တၢ်ဖိဘၣ်ဒိဘၣ်ထံးသၢဂၤဒီး ဟံၣ်တနီၤဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တဝဲၢ်ကီၢ်ဆၣ် မ့ၢ်တၢ်အဝ့ၢ် ကၠီၣ်မဲတၢ်ပလဲတၢ်လီၢ်ကဝီၤန့ၣ် နိၣ်ဝ့ဘၢၣ်လါထီၣ် 23 သီ ဂီၤခီ 5 နၣ်ရံၣ် မံးနံး 30 ဆၢကတီၢ် တဝဲၤသုးပာ်ဖှိၣ်အပှၤသုးဖိ DCG အပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး သုးမီၤစိရိၤပှၤသုးဖိသံကွံာ်လွံၢ်ဂၤ ဘၣ်ဒိဘၣ်ထံးသၢဂၤအိၣ်န့ၣ်လီၤ. ကၠီၣ်မဲတၢ်ပလဲတၢ်လီၢ်ကဝီၤ ဘၣ်တၢ်ဒုးတံာ်တာ် 7 နၣ်ရံၣ်ဒီး သုးပာ်ဖှိၣ်အပှၤသုးဖိတခီပၤ အကျိချံဝၣ်သးစှၤလီၤဒီး တၢ်ဂ့ၢ်ကဲထီၣ်အသးအကလုာ်ကလုာ်အဃိ အဝဲသ့ၣ်က့ၤဂုၤကွံာ်အသးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးအတီၢ်ပူၤ မ့ၢ်တၢ်အဝ့ၢ် သုးမီၤစိရိၤအပလဲတၢ်လီၢ်ကဝီၤ သုးဖိသ့ၣ်တဖၣ် ခးဆဲးလီၤတၢ်လၢကျိဖးဒိၣ် လီၤတဲာ်လၢ ကၠီၣ်မဲတၢ်အသဝီကိးညါပူၤ ဟံၣ်အဖီခိၣ်ဒီး လီၢ်ကဝီၤဝၤအိၣ်တၢ်ဖိသံကွံာ်ခံဂၤဒီး ဘၣ်ဒိဘၣ်ထံးတနီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ DCG တီခိၣ်ရိၣ်မဲဝဲ ဒေါင်းညီနောင်သုးကျိၤအပှၤသုးဖိ သရက်ချောင်း ပကဖ IT1C PDF အပှၤသုးဖိ ဒဝဲၤဆၣ်ကဆီကီၢ်ဒိၣ် DSPDF အပှၤသုးဖိ သရက်ချောင်းကီၢ်ဆၣ် PDF နဂါးသုးကျိၤခံအပှၤသုးဖိ ဒဝဲၤသးစၢ်အစုဒုၣ်အပှၤသုးဖိ အအီသုးကျိၤအပှၤသုးဖိ ဒဝဲၤ Defense Tank DDT အပှၤသုးဖိ ကီၢ်သူလ့ၤ Army KTLA အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ယ့ၣ်မးပ့ၣ်ကီၢ်ရ့ၣ် ပလဲအဝ့ၢ်အမုၢ်ဟဲထီၣ် မဲၢ်လးကးတခီပၤ တခီဆီၣ်အကိးညါပူၤ ပှၤပာ်ထံ တၢ်လီၢ်ကဝီၤအဖီခိၣ် သုးမီၤစိရိၤပှၤသုးဖိသ့ၣ်တဖၣ် ဟံးန့ၢ်တၢ်ဘံၣ်ဘဲဒီး PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ခးအီၤလၢ 60 မမ, 80 မမ, 90 မမ ကျိဖးဒိၣ်သ့ၣ်တဖၣ်အဃိ သုးမီၤစိရိၤပှၤသုးဖိခံဂၤလီၤတဲာ်သံကွံာ်အိၣ်န့ၣ်လီၤ. တၢ်ဒုးတဘျီအံၤ တုၤမံတၢ်အူ ချင်းတွင်း တိနံယါ PDF ပှၤသုးဖိ တုၤမံတၢ်အူ Sky အပှၤသုးဖိ တုၤမံတၢ်အူ Royal Hero အပှၤသုးဖိ တုၤမံတၢ်အူ ပှၤထီဒါတၢ်အဖုကရၢအပှၤသုးဖိဒီး ဒေါင်းမင်းသုးရ့ၣ် 29 သုးကျိၤခံအပှၤသုးဖိ ယ့ၣ်မးပ့ၣ် local PDF ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ မါတလ့ကီၢ်ဒိၣ် မဲၣ်တယၤကီၢ်ဆၣ်လီၢ်ကဝီၤအကိးညါပူၤ သုးမီၤစိရိၤအသုးတၢ်လူၢ်ခိၣ်တၢ်လီၢ်ကဝီၤန့ၣ် မါတလ့ PDF ပှၤသုးဖိဒီး TNLA ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးလၢ နိၣ်ဝ့ဘၢၣ်လါထီၣ် 27 သီ ဂီၤခီ 8 နၣ်ရံၣ်ဆၢကတီၢ် ဝၤနုာ်ဒုးဝဲဒီး ဂီၤခီ အနၣ်ရံၣ် 10 မံးနံး 30 ဆၢကတီၢ် မၤန့ၢ်ဝဲသုးမီၤစိရိၤအသုးတၢ်လူၢ်ခိၣ်ဒီး သုးမီၤစိရိၤပှၤသုးဖိသံကွံာ် 15 ဂၤ ဘၣ်ဒိဘၣ်တၢ်ဖီၣ်န့ၢ်အကဲလွံၢ်ဂၤအိၣ်ဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိအိၣ် ကျိအကလုာ်ကလုာ်ခဲလၢာ်ခဲဆ့ 13 ခိၣ်ဒီး ကျိချံဝၣ်သးသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ်လၢ နိၣ်ဝ့ဘၢၣ်လါထီၣ် 27 သီအနံၤ သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 25 ဂၤ ဘၣ်တၢ်ဖီၣ်န့ၢ်အီၤအကဲအိၣ် ယဲၢ်ဂၤဒီး ဝၤနုာ်တၢ်ကပီၤသၢဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.